အဝဲအံၤန့ၣ် ကစၢ်ယွၤအဘျုးအဖှိၣ် လၢပအိၣ်ဒီးပဒီပုၢ်ဝဲၢ်တံၤသကိး လၢသူၣ်အိၣ်သးအိၣ်မၤစၢၤဘၣ်ဝဲဒၣ် ပကတဲမးလၢပှၤဘၣ်ဆူးဘၣ်ဆါ ဃုာ်ဒီး ပှၤမုၣ်ကမဲဖိၣ်ဃဲ ပကတဲမးလၢပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်မ့ၢ်နီၤ. အဃိန့ၣ်န့ၣ် ယအဲၣ်ဒိးဟ့ၣ်လီၤမၤစၢၤဝဲဒၣ်တံတံဝဲအံၤ လၢတၢ်မၤဘူၣ်န့ၣ်ယဲၢ်ပီၢ်, ဘၣ်မနုၤလဲၣ်န့ၣ် အဝဲန့ၣ်နီၤ အဝဲ ဒီးပမ့ၢ်တဲဒၣ်ခဲအံၤန့ၣ် အိၣ်လၢနီၢ်ခိတၢ်ဆူးတၢ်ဆါအပူၤလီၤမ့ၢ်နီၤ. အဃိန့ၣ်န့ၣ် အဝဲဃ့တကဲဟးတကဲ ပကတဲမးလၢဖံးတကဲမၤတကဲ အဃိန့ၣ်န့ၣ် အဝဲတံတံလၢဟ့ၣ်နၤ အခီပညီလၢနဒိးန့ၢ်ဘၣ်ဝဲဒၣ်တၢ်မၤဘူၣ်ယဲၢ်ပီၢ်ဝဲအံၤန့ၣ် နအဲၣ်ဒိးကတိၤစံးဘျုးစံးဖှိၣ်ဆၢဂ့ၤဆၢဝါက့ၤအီၤလၢတၢ်ကမံၤမံၤယါမ့ၢ်နီၤ. တဲမ့ၢ်ဒိၣ်ကၠီဖိမ့ၢ်နီၤ. သးခုဒီးစံးဘျုးဘၣ် ပဒိၣ်မုၣ် လၢအဝဲ အိၣ်ဒီး တမ့ၢ်လၢတကွၢ်တလီၤယၤဘၣ်, မ့ၢ်လၢတၢ်သ့ၣ်ညါနၢ်ပၢၢ် ဒီးအဝဲထံၣ်တ့ၢ်လံယၤ အိၣ်စ့ၢ်ကီးဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤယၤအဃိ စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိၣ်ဃဲ အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ ဒ်သိးဒီး သုတတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမ့ၢ်နီၤ. ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. ဒီးယဒိးန့ၢ်ဘၣ်ယဲဒၣ်လီၤ. တၢ်ဘျုး မ့မ့ၢ်ဝဲဖဲလၢဒ်န့ၣ်လီၤ မ့ၢ်တၢ်ဘျုးနီၤ. အဝဲန့ၣ်ပစံးဘျုးကစၢ်ယွၤနီၤ, ပစံးဘျုးပဒီပုၢ်ဝဲၢ် လၢသုသူၣ်အိၣ်သးအိၣ်ဆီၣ်ထွဲမၤစၢၤဘၣ်ပှၤဒ်အံၤ, ပနာ်သပှၢ်တၢၢ်လၢယွၤတၢ်ဆိၣ်ဂ့ၤဘၣ်အါကလီၤဘၣ်လၢသုလိၤ, သုကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲနၢၤန့ၢ်လၢနၢ်အိၣ်ဂံၢ်အိၣ်ဘါ ဃုာ်ဒီးပတံၤ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ထီၣ်က့ၤ, အဝဲမ့ၢ်ဒၣ်ပတၢ်တိာ်စံးဘျုးဒီး ဆၢဂ့ၤဆၢဝါဘၣ်က့ၤ သုဝဲလဲၤသးဒီဖျၢၣ်န့ၣ်လီၤ. တၢ်ဘျုးဒိၣ်မးလီၤ.